လၢပှဲၤဖျၢၣ်လဲၣ်. ယဲၢ်ဖျၢၣ်လံ, ယဲၢ်ဖျၢၣ်လံ, ဝံၤလၢယဲၢ်ဖျၢၣ်လံ. ယဲၢ်ဖျၢၣ်အံၤနီၤ, ကစၢ်ယွၤအသးတၢတဖျၢၣ်, ကစၢ်ယွၤအကလုၢ်ကထါ, မ့ၢ်သးမတၤလဲၣ်, ယွၤအကလုၢ်ကထါ, ယွၤအကလုၢ်ကထါ, ယွၤအကလုၢ်ကထါန့ၣ် မၤထူၣ်ဖျဲးသးသ့ဧါ. မၤထူၣ်ဖျဲးသးသ့. အိၣ်လၢလံာ်စီဆှံဆၢမတၤလဲၣ်. ယိၤဟၣ် 8:32, ယိၤဟၣ် 8:32, ဒ်န့ၣ်အသိး လီၤဆီဒၣ်တၢ် ယွၤအသးခံဖျၢၣ်တဖျၢၣ်လၢ အမ့ၢ်ကစၢ်ယ့ၣ်ၡူးခရံာ် လၢမ့ၢ်ယွၤအဖိခွါန့ၣ် မၤထူၣ်ဖျဲးသးသ့ဧါ. အိၣ်လၢလံာ်စီဆှံဆၢမတၤလဲၣ်. ယိၤဟၣ် 8:36, ယိၤဟၣ် 8:36, လၢပှၤဃၢၤကတဲတနီၤသု, ဘၣ်မုာ်ဘၣ်တဲဂီၢ်, ဒီး အါန့ၢ်မဲာ်ညါစ့ၢ်ကီး ယွၤအသးသၢဖျၢၣ်တဖျၢၣ်, ယွၤအကလူး, ယွၤအသးသၢဖျၢၣ်တဖျၢၣ်လၢ အဒုးထူၣ်ဖျဲးပှၤန့ၣ် အသ့ဧါ. သ့. အိၣ်လၢ အန့ၣ်လံာ်စီဆှံဆၢအိၣ်ဖဲလဲၣ်. ယိၤဟၣ်, တၢ်မနီၤလံဧါ, ဘၣ်သ့ၣ်ညါ, ဘၣ်ဒုးသ့ၣ်ညါဆိသုဧါ, 2 ကရံၣ်သူး, 2 ကရံၣ်သူး 3, ကရံၣ်သူး 17, 17, အဝဲအံၤန့ၣ်မ့ၢ်တၢ်လၢဘၣ်သ့ၣ်ညါခဲလၢာ်လီၤ. ဒီး ယွၤအသးလွံၢ်ဖျၢၣ်တဖျၢၣ်, ယွၤအကလူး, လၢအမ့ၢ်ကလူး, အဃိသတးဒီးယွၤအသးလၢအမ့ၢ်ကလူးန့ၣ် မၤထူၣ်ဖျဲးပှၤသ့ဧါ. မၤထူၣ်ဖျဲးပှၤသ့. အိၣ်လၢလံာ်စီဆှံဆၢမတၤလဲၣ်. ယကတဲပၠးစုလၢအခိၣ်ဒီးမၤတၢ်နီၤ, အိၣ်လၢမၤတၢ်ပူၤ, မဟါသုကွဲးလံဧါ. မၤတၢ်စံးလဲၣ်, မၤတၢ်စံးလဲၣ်. သရၣ်မုၣ်ခရံာ်, တၢ်ပဲာ်နီၤလံ. ပှၤနၤန့ၣ် ဆိလၢနကသ့ၣ်နီၣ်သးအံၤဒီး, မၤတၢ် 5:17 တုၤလၢ 20, တၢ် 5, တုၤလၢ 20, ဒီး လၢမၤတၢ် 12 အဆၢဖိ 6 တုၤလၢ 9. ဒီး ယွၤကလူးလၢ ပထံၣ်အီၤသ့လၢအမၤထူၣ်ဖျဲးပှၤသ့ဧါ. မၤထူၣ်ဖျဲးပှၤသ့. အိၣ်လၢလံာ်စီဆှံဆၢမတၤလဲၣ်, မၤကန့ၣ် ယွၤကလူးန့ၣ်, ယွၤကလူးန့ၣ် မၤတၢ်, မၤတၢ်, ဆံးလဲၣ်, မၤတၢ် ဆၢဒိၣ် 5:12, မတၤလဲၣ်, 16 ဘၣ်, မၤတၢ် 16, မၤတၢ် 16, 28 တုၤလၢ 32 န့ၣ် တဲဒ်လဲၣ်. ယွၤကလူးခံဂၤန့ၣ်မတၤတဂၤလဲၣ်. ယွၤက စီၤပီလူးလၢစီၤစံလၤတမ့ၢ်ဧါ. မ့ၢ်. လၢအစံးထီၣ်ပတြၢၤကစၢ်ယွၤအဃိသတးဒီးန့ၣ် ဟူးတြဲၤအိးထီၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢ ပဘၣ်သ့ၣ်ညါကဲ ဒ်န့ၣ်အသိး လီၤဆီဒၣ်တၢ်လၢ ယွၤအသးယဲၢ်ဖျၢၣ်တဖျၢၣ်, သးလၢစံၣ်တဲၤတဲ လီၤ, သးလၢစံၣ်တဲၤတဲလီၤတၢ်, မၤထူၣ်ဖျဲးပှၤသ့ဧါ. မၤထူၣ်ဖျဲးပှၤသ့. အိၣ်လၢလံာ်စီဆှံမတၤလဲၣ်. ယိၤဟၣ် အဆၢဒိၣ် 3, တမ့ၢ်ဘၣ်. ယိၤဟၣ် ဆၢဒိၣ် 3 1 မိၤၡ့ အဆၢဒိၣ် 7 အဆၢဖိ 7 ကဲသးဖးကွၢ်. 1 မိၤၡ့ အဆၢဒိၣ် 7 အဆၢဖိ 7 ဧါ. 1 မိၤၡ့ အဆၢဒိၣ် 7 အဆၢဖိ 7 န့ၣ် တဲဝဲဒၣ်, စီၤနိအၤဒီးအဖိခွါသ့ၣ်တဖၣ်, စီၤနိအၤဒီးအဖိခွါသ့ၣ်, ဒီးအမါဒီးအဖိခွါအမါသ့ၣ်တဖၣ်အိၣ်ဒီးအီၤန့ၣ် လဲၤနုာ်ဆူကဘီပူၤ လၢထံလုာ်ဘၢတၢ်အမဲာ်ညါလီၤ. ပူၤဖျဲးယၤ လၢလဲၤနုာ်လၢ ပူၤဖျဲး အဃိန့ၣ်ဒီး အဝဲ ခီဖျိလၢမ့ၢ်တၢ်လၢ ပဘၣ်သ့ၣ်ညါလၢ ကစၢ်ယွၤအသး, မ့ၢ်ပှၤလၢအတူၢ်လိာ်ကစၢ်ယွၤအသးအဃိသတးဒီးန့ၣ် ခီဖျိလၢပူၤဖျဲးဒီး ပတဲဒ်မး ထံလုာ်ဘၢတၢ် ကဲ လၢပမ့ၢ်ကွၢ်ကဒါက့ၤလၢ လံာ်စီဆှံအသီပူၤန့ၣ် ပှၤလၢအစံၣ်တဲၤတဲလီၤတၢ်အဆိကတၢၢ်မတၤလဲၣ်. ကစၢ်ယ့ၣ်ၡူးခရံာ်. စံၣ်တဲၤအိၣ်လၢလံာ်စီဆှံမတၤလဲၣ်. ဝါ ကလဲၣ်နၤ, အိၣ်လၢမးသဲဟူ, မးသဲန့ၣ် စံးလဲၣ်. အဆၢဖိစံးလဲၣ်. ဆၢဖိ 17, 18. မၤကမၣ်လံ, 21, 17 လီၤ, 18 တဘၣ်ဘၣ်. 17. မးသဲအဆၢဒိၣ် 4 အဆၢဖိ 17, မးသဲအဆၢဒိၣ် 4, မးသဲအဆၢဒိၣ် 4, 17 နီၤ, 17 နီၤ, 17. အဃိသတးန့ၣ် ဒီး လၢတၢ်စံၣ်တဲၤတဲလီၤအဃိန့ၣ် တၢ်ထူၣ်ဖျဲးအိၣ်ဧါ. တၢ်ထူၣ်ဖျဲးအိၣ်. အိၣ်ဘျီ, လံာ်စီဆှံ တၢ်ထူၣ်ဖျဲးအိၣ်, အိၣ်လၢ လံာ်ယိၤဟၣ်စံးလဲၣ်. ယိၤဟၣ် 3 န့ၣ်, ယိၤဟၣ် 3 န့ၣ်ဘၣ်လံ. ယိၤဟၣ်အဆၢဒိၣ် 3 အဆၢဖိ 34 ဧါ. ပှၤပိာ်မုၣ်တဂၤလၢအိၣ်လၢထံပူၤန့ၣ် အိၣ်လၢလံာ်စီဆှံမတၤလဲၣ်. ယိၤဟၣ်အဆၢဒိၣ် 4, ယိၤဟၣ်အဆၢဒိၣ် ပတူၢ်ယိယိဖိ မ့ၢ်ဒီးမ့ၢ်, တမ့ၢ်ဒီးတမ့ၢ်, လီၤတံၢ်, လၢလံာ်စီဆှံဆၢမတၤလဲၣ်, မးသဲအဆၢဒိၣ် 5 အဆၢဖိ 37, ပဝဲလၢပမၤကစၢ်ယွၤတၢ်မၤအဃိန့ၣ် ပဘၣ်ကတိၤတၢ်ဒ်လဲၣ်, တၢ်လၢဘၣ်သ့ၣ်ညါ, ဆၢဒိၣ် 5 ဆၢဖိ 37, ပဝဲဒၣ်သ့ၣ်တဖၣ်လၢပမ့ၢ်ပှၤလၢအမၤကစၢ်ယွၤအတၢ်မၤအဃိ, ပှၤတဂၤလၢ်လၢ်လၢအမၤကစၢ်ယွၤအတၢ်မၤန့ၣ် ဘၣ်ကတိၤတၢ်ဒ်လဲၣ်. တမ့ၢ်ကတိၤတၢ်လၢအမ့ၢ်ဒီး မ့မ့ၢ်ဒီးမ့ၢ် မ့တမ့ၢ်ဒီးတမ့ၢ်ဘၣ်, တမ့ၢ်လၢၤဘၣ်. လၢ 1 ပ့းတရူး အဆၢဒိၣ် 4 ဆၢဖိ 11 န့ၣ် ကဖးဒီးတဘျီဒီး, 1 ပ့းတရူး 1 ပ့းတရူး အဆၢဒိၣ် 4 နီၤ, ဆၢဖိ 11, ဆၢဖိ 11, ပှၤတဂၤဂၤမ့ၢ်ကတိၤတၢ်ဒီး မ်အကတိၤတၢ်ဒ်ယွၤအကလုၢ်အသိးန့ၣ်တက့ၢ်. ပှၤတဂၤဂၤမ့ၢ်အံးက့ၤကွၢ်က့ၤတၢ်, ဒီးမ်အမၤဒ်ယွၤဟ့ၣ်လီၤအဂံၢ်အဘါအသိး, ဒ်သိးယွၤကဘၣ်တၢ်လၤကပီၤလၢတၢ်ခဲလၢာ်အပူၤ, လၢယ့ၣ်ၡူးခရံာ်အဃိတက့ၢ်. တၢ်လၤကပီၤဒီးတၢ်စိတၢ်ကမီၤန့ၣ်မ့ၢ်အဝဲဒၣ်အတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. မ့ၢ် အဝဲအံၤန့ၣ်မ့ၢ်တၢ်လၢလံာ်စီဆှံတဲတၢ် တဲဘၣ်ပှၤလီၤ. ပဝဲဒၣ်သ့ၣ်တဖၣ်လၢပမ့ၢ်မၤကစၢ်ယွၤ ပှၤကလုၢ်ကထါအိၣ်ဝဲအသိး, ပတဘၣ်တဲက့ၣ်တဲကူဘၣ်, ပတဘၣ်တဲတြီၢ်ကျဲအီၤဘၣ်. ဘၣ်မနုၤလၢ ပတဘၣ်တဲက့ၣ်တဲကူအီၤလဲၣ်န့ၣ်, လၢလံာ် နဃ့မယၤအဆၢဒိၣ် 8 အဆၢဖိ 8 တဲဒ်လဲၣ်, ဖးကွၢ်တထံၣ်. နဃ့မယၤ, နဃ့မယၤအဆၢဒိၣ် 8 အဆၢဖိ 8. နဃ့မယၤ အဆၢဒိၣ် 8 အဆၢဖိ 8. နဃ့မယၤအဆၢဒိၣ် 8 အဆၢဖိ 8 န့ၣ်တဲဝဲဒၣ်, ဒီးအဝဲသ့ၣ်တဖၣ်ဖးလံာ်န့ၣ် လၢယွၤအတၢ်သိၣ်တၢ်သီအပူၤ လီၤတံၢ်လီၤဆဲး, ဒီးဟ့ၣ်ဝဲအခီပညီ ဒီးဒုးနၢ်ပၢၢ်ပှၤလၢတၢ်လၢအဖးဝဲလီၤ. မ့ၢ်, ဒီးလၢ 12 အီၤလဲၣ်, အဆၢဖိ 12. 12 န့ၣ်, ဒီးပှၤဂီၢ်မုၢ်ခဲလၢာ်လဲၤဝဲဒ်သိးအကအီၣ်တၢ်, ဒီးအီတၢ်, ဒီးဟ့ၣ်ယုၢ်တၢ်အဂီၢ်တဖၣ်, ဒီးမၤတၢ်သူၣ်ခုသးခုဖးဒိၣ်လီၤ. မ့ၢ်အနူၢ်ပၢၢ်အနၢ်ပၢၢ်တၢ်ကတိၤလၢပှၤဘိးဘၣ်သ့ၣ်ညါအီၤအဃိဧါ, အဃိလီၤ. အဃိလီၤ. အဃိန့ၣ်ဒီး အဝဲအံၤန့ၣ် ပှၤလဲၤဘါယွၤမုာ် ဒီးပှၤလဲၤဘါယွၤ ပတဲတ့ၢ်မး ခီဖျိလၢန့ၢ်ဘၣ်တၢ်ဆိၣ်ဂ့ၤန့ၣ်, ခီဖျိလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီန့ၣ် တဲဝဲဒ်လံာ်စီဆှံအတၢ်ကွဲးအိၣ်ဝဲအသိးဒီး တဲဝဲထုးဒီးအခီပညီ ရှဲရှဲဖိဒီး ပှၤကနၣ်မုာ် ပှၤကနၣ် ဒီး ပှၤသူၣ်မံသးမုာ် ဒီးပှၤန့ၢ်ဘၣ်တၢ်ထူၣ်ဖျဲးတၢ်သဘျ့အဃိန့ၣ် ပှၤလဲၤမုာ် ပှၤလဲၤဘါယွၤမုာ်. နလဲၤဘါယွၤ နမ့ၢ်တတဲလၢလံာ်စီဆှံပူၤ နဟးတဲကွံာ်တဲကွၢ်လၢပှၤကညီကနံၤဘၣ်ဖးလဲအဂီၢ်န့ၣ်ဒုး အဝဲန့ၣ် လၢနဂီၢ်န့ၣ် အဘျုးတအိၣ်နီတမံၤဘၣ်. ဒီးလၢပှၤအဂီၢ်သနာ်က့န့ၣ် တကဲထီၣ်တၢ်ဆိၣ်ဂ့ၤဘၣ်. အဃိန့ၣ် အဝဲအံၤမ့ၢ်တၢ်လၢပကဘၣ်သ့ၣ်ညါ လၢဘၣ်ဃးဒီး တၢ်သ့ၣ်တဖၣ်န့ၣ် လၢတၢ်ဂ့ၢ်ဒ်အဃိသတးဒီးန့ၣ် ပဝဲဒၣ်သ့ၣ်တဖၣ် တၢ်အဘၣ်န့ၣ် မဟါကပတဲဝံၤလံ အိၣ်လၢလံာ်စီဆှံပူၤ. အဃိသတးဒီးန့ၣ် အဆၢဖျဲၣ် လံာ်စီဆှံဆၢဖျဲၣ် မဟါကပတဲဝံၤ မဟါကလီၤ. ယိၤဟၣ် 17 အဆၢဖိ 17 ဖးတဘျီ, တၢ်အံၤ တဲမဟါကလီၤဒီး သးပ့ၤနီၣ်သးဒုး ဘၣ်ဖး မၤစီဆှံအီၤလၢနတၢ်မ့ၢ်တၢ်တီတက့ၢ်. နကလုၢ်ကထါန့ၣ်မ့ၢ်တၢ်မ့ၢ်တၢ်တီလီၤ. အဝဲအံၤန့ၣ် ကစၢ်ယွၤအကလုၢ်ကထါန့ၣ် မ့ၢ်တၢ်မ့ၢ်တၢ်တီ. အဃိသတးဒီးန့ၣ် ကစၢ်ယွၤအကလုၢ်ကထါန့ၣ် တမ့ၢ်လၢ ပှၤယိယိဖိကွဲးသ့ဘၣ်. 2 ပ့းတရူး အဆၢဒိၣ် 1 အဆၢဖိ 20, 21 သးဖးကွၢ်စဲး တဲဝဲဒ်လဲၣ်. 2 ပ့းတရူးဧါ. 2 ပ့းတရူး အဆၢဒိၣ် 1 အဆၢဖိ 20, 21. 2 ပ့းတရူး အဆၢဒိၣ် 1 အဆၢဖိ 20, 21. ဒီးသ့ၣ်ညါဆိတၢ်အံၤတက့ၢ်, လံာ်အကလုၢ်လၢဝံအကျိာ်န့ၣ် တၢ်တဒုးအိၣ်ဖျါထီၣ်အခီပညီဖဲဒၣ်ပသးပလိၤနီတထံၣ်ဘၣ်. အဂ့ၢ်ဒ်အံၤ, ဝံအကလုၢ်တဟဲဘၣ်ဝဲလၢပျၢၤဖဲဒၣ်ပှၤကညီအသးဘၣ်. မ့ၢ်ဒ်သးစီဆှံဘိးထီၣ်အသးအသိးန့ၣ်, ယွၤအပှၤစီဆှံကတိၤတၢ်န့ၣ်လီၤ. မ့ၢ် ကဲ ပကွၢ်ကဒါအံၤထဲန့ၣ်လီၤ. မ့ၢ်အိၣ်တ့ၢ်ဒီးလၢလီၢ်ခံပတဲကဒါက့ၤ ဘၣ်ဃးဒီးတၢ်လၢယအဲၣ်ဒိးတဲလၢဘၣ်ဃးဒီး ပဝဲဒၣ်သ့ၣ်တဖၣ် ပန့ၢ်ဘၣ်လံာ်စီဆှံန့ၣ် လၢမတၤအဃိလဲၣ်. ပဖးဘၣ်လံာ်စီဆှံန့ၣ် လၢမတၤအဃိလဲၣ်. ပသ့ၣ်ညါဘၣ်ယွၤအကလုၢ်ကထါအံၤန့ၣ် လၢမတၤအဃိလဲၣ်. လၢသရၣ်ယူဒၤသးအဃိဧါ, လၢကစၢ်ခရံာ်အဃိ, ဘၣ်တၢ်ကွဲးလၢယွၤသးစီဆှံ, လၢသရၣ်ယူဒၤသးအဃိ, လၢသရၣ်ယူဒၤသးအဃိ, ဒီးပမ့ၢ်ကွၢ်က့ၤန့ၣ် ပှၤလၢအထုးထီၣ်န့ၢ်ပကျိာ်ပကျါလၢအမ့ၢ်ပှၤကညီအလံာ်ခဲအံၤန့ၣ် ပှၤလၢအထုးထီၣ်န့ၢ်ပှၤလံာ်န့ၣ် မတၤတဂၤလဲၣ်. သရၣ် Doctor စးစံးဖိဧါ, သရၣ် Witch, သရၣ် Witch, ကိလၤဝါလီၤ. အဃိန့ၣ်ဒီး တၢ်လၢဘၣ်သ့ၣ်ညါန့ၣ် ပလံာ်ပလဲၢ်သ့ၣ်တဖၣ်အံၤန့ၣ် ပှၤထုးထီၣ်န့ၢ်ပှၤန့ၣ် အိၣ်လၢအခီပညီခဲလၢာ်လီၤ. ခီဖျိလၢ ပဝဲပှၤကညီတကလုာ်အံၤန့ၣ် ပမံၤလၢပှၤကညီဘၣ်ဆၣ်ဒီး ပကဲထီၣ်က့ၤလၢပှၤကညီအဃိ, ပလံာ်ပလဲၢ်လၢအိၣ်ဒီးအခုကညီန့ၣ် တအိၣ်လၢၤဘၣ်. တအိၣ်လၢၤဘၣ်အဃိသတးန့ၣ် ဘၣ်တၢ်ကွဲးကဒါက့ၤလၢ ပမ့ၢ်ကွၢ်က့ၤလၢ အစကူးသးတဖျၢၣ်တဖျၢၣ်န့ၣ် အၢသံ, အးသံ, ပျၢၢ်ဆံး, ဟးသံ, က့ၣ်ဖိ, ဝဲထဲအသံလဲၤလဲၤလီၤ. ဒီးအါန့ၢ်မဲာ်ညါ လၢတၢ်အိၣ်မူပူၤန့ၣ် တၢ်လဲၤခီဖျိန့ၣ် အါ, အံ, အဲ, အိ, အီ, စဲးခံလံ. အဃိသတးဒီးန့ၣ် လၢတၢ်ဂ့ၢ်အဃိန့ၣ် ပဝဲဒၣ်သ့ၣ်တဖၣ် ပဒုးသ့ၣ် လၢပဝဲဒၣ်သ့ၣ်တဖၣ်လၢညါပအိၣ်လၢ ပဝဲလၢ KBC ပူၤန့ၣ် ဘၣ်တၢ်ဒုးသ့ၣ်နီၣ်ထီၣ်စ့ၢ်ကီးပဝဲဒၣ်သ့ၣ်တဖၣ် လၢလါအီကူး 17 သီန့ၣ် လံာ်စီဆှံအမုၢ်နံၤန့ၣ် ဘၣ်တၢ်ပာ်ပနီၣ်. အဃိသတးဒီးန့ၣ် ပလံာ်စီဆှံန့ၣ်အိၣ်ပှဲၤဘ့ၣ်လဲၣ်န့ၣ် တၢ်သံကွၢ်မ့ၢ်အိၣ်ထီၣ်န့ၣ် ပကတဲယၤလဲၣ်. လံာ်စီဆှံအိၣ် 66 ဘ့ၣ်. ပလံာ်စီဆှံအိၣ်တဘ့ၣ်လီၤ. တဘ့ၣ်. လံာ်စီဆှံ ဘၣ်ဆၣ်ဒီး ဘၣ်ဆၣ်ဒီးဘၣ်သ့ၣ်ညါလၢ အကတြူၢ်အီၤဝဲကတြူၢ်လဲၣ်. အကတြူၢ်န့ၣ် အိၣ်ပှဲၤကတြူၢ်လဲၣ်. 66, 66 ကတြူၢ်. လံာ်စီဆှံန့ၣ် အိၣ်ဒၣ်ခံကတြူၢ်လီၤ. အသီတကတြူၢ်, အလီၢ်လံၤတကတြူၢ်. အဒြူၢ် အဒြူၢ်. ဒီး လၢအိၣ်ခံကတြူၢ်ဒၣ်ကယဲၢ်န့ၣ် ဘၣ်တၢ်နီၤလီၤလၢစိၤပှဲၤစိၤလဲၣ်န့ၣ် နဘၣ်သ့ၣ်ညါ. ဘၣ်တၢ်နီၤလီၤစိၤပှဲၤစိၤလဲၣ်. သၢစိၤ, စိၤသၢစိၤ. စိၤသၢစိၤလၢမ့ၢ် ပၢ်စိၤ, ဖိခွါစိၤ, သးစီဆှံစိၤ. အဃိသတးဒီးန့ၣ် အအံၤန့ၣ် မ့ၢ်တၢ်လၢပဘၣ်သ့ၣ်ညါ, ဒီးလၢအပူၤကွံာ်အီၤန့ၣ် ပမၤလိပတဲသကိးဝံၤလံ, ဘၣ်ဃးဒီး တၢမိၤၡ့တုၤလၢ လီၣ်ဖျါန့ၣ် လံာ်တဘ့ၣ်ဒီးတဘ့ၣ်တၢ်ကွဲးသ့ၣ်တဖၣ်အဂ့ၢ်န့ၣ် ပတဲဝံၤလံ. အဃိန့ၣ်ဒီး ခဲအံၤအိၣ်ဒၣ်ထဲလၢပတဲသ့ၣ်နီၣ်ထီၣ်လိာ်သး, ဒ်သိးဒီးပကသ့ၣ်ညါ. အဃိန့ၣ် လံာ်စီဆှံဒီတဘ့ၣ်ညါ အိၣ် လံာ်စီဆှံဒီတဘ့ၣ်လၢအိၣ် 66 ဘ့ၣ်အံၤန့ၣ် အဘ့ၣ်ဖိလၢအိၣ် 66 ဘ့ၣ်အံၤန့ၣ် လံာ်စီဆှံအဆၢအိၣ်စ့ၢ်လဲၣ်န့ၣ် နဘၣ်ဃုသ့ၣ်ညါက့ၤ. လံာ်စီဆှံအဆၢအိၣ်စ့ၢ်လဲၣ်. 1000 ဘျဲၣ်. 1189 ဆၢ, ခွံဆၢဒိၣ်နီၤ. ဒီးလၢအါန့ၢ်မဲာ်ညါန့ၣ် အဆၢဖိန့ၣ်အိၣ်စ့ၢ်လဲၣ်, မၤသ့ၣ်ညါ. တကလးစ့ၢ်လဲၣ် ကွၢ်ယၤ, တကလးဘျဲၣ်. ဖုတဲမုၢ်ဂၤဆၢဒိၣ်န့ၣ်အိၣ်စ့ၢ်လဲၣ်, 1183. တကထိတကလးဘျဲၣ်, 1189 ဆၢဒိၣ်. မ့မ့ၢ်လၢအဆၢဖိအီၤန့ၣ် အိၣ် 31,000 ဆၢဖိ. လံာ်စီဆှံဒီတဘ့ၣ်ညါအဖျၢၣ်န့ၣ် အိၣ်ဝဲ သၢကကွဲၢ်, သၢကကွဲၢ်, အပျဲၢ်န့ၣ်အိၣ်ဝဲသၢကကွဲၢ်, ဒီးပလံာ်စီဆှံလၢအမ့ၢ်ပှၤကညီအကျိာ်အံၤန့ၣ် ဘၣ်တၢ်ကွဲးအီၤလၢအဆၢကတီၢ်ဖဲလဲၣ်န့ၣ်, လၢချးခနၣ် 150 နံၣ်, ဒီးဝံၤဝဲလၢခရံာ်အနံၣ်အံၤန့ၣ် 97 နံၣ်, ဒီးအါန့ၢ်မဲာ်ညါစ့ၢ်ကီး လၢပဝဲပှၤကညီအကျိာ်န့ၣ် ခီဖျိလၢပှၤလၢကွဲးထုးထီၣ်န့ၢ်ပှၤပလံာ်စီဆှံန့ၣ် မ့ၢ်သရၣ်မ့ၢ်စံး, ဒီးကွဲးတၢ်န့ၣ် လၢတၢ်လီၢ်ဖဲလဲၣ်န့ၣ် လၢဘျံးဒဝဲၢ်လၢဝ့ၢ်တၢ်အဲၣ်တၢ်လီၢ်, ယဲယတလဲၤတုၤပူၤ ဝ့ၢ်တၢ်အဲၣ်နီတဘျီဘၣ်, ဘၣ်ဆၣ်ဒီး တၢ်လီၢ်ဝဲန့ၣ် ဘၣ်တၢ်ပာ်ပနီၣ်လၢ အဝဲအံၤမ့ၢ် ပှၤကွဲးထုးထီၣ်ပပှၤကညီကျိာ်လံာ်စီဆှံန့ၣ် ဖဲန့ၣ် တစဲး ဘၣ်မနုၤအဝဲသ့ၣ်အိၣ်လၢန့ၣ်တခီန့ၣ်, အဝဲအံၤန့ၣ်မ့ၢ်တၢ်လၢ တၢ်ဒုးထံၣ်သ့ၣ်ညါစ့ၢ်ကီးပဝဲဒၣ်သ့ၣ်တဖၣ်လၢတၢ်စိတဲာ်ဃဲၤကွဲးပာ်စၢၤ, ဒုးထံၣ်သ့ၣ်ညါစ့ၢ်ကီးပဝဲဒၣ်သ့ၣ်တဖၣ်လၢ နီၢ်တဂ့ၤန့ၣ် ပဘၣ်အိၣ်ဒီးပတၢ်ဃုထံၣ်က့ၤတၢ်သ့ၣ်တဖၣ်န့ၣ်, ဒီး အါန့ၢ်မဲာ်ညါစ့ၢ်ကီးန့ၣ် တၢ်လၢလံာ်စီဆှံအတၢ်ကွဲးန့ၣ် အခိၣ်သ့ၣ်လၢပကဘၣ်သ့ၣ်ညါန့ၣ် မ့ၢ်ဒၣ်တၢ်အုၣ်က့ၤခီၣ်က့ၤလီၤ. ဒီးလံာ်စီဆှံပူၤ ပှၤလၢ တၢ်ကွဲးအဂ့ၢ်အကျိၤဟီန့ၣ် အခိၣ်သ့ၣ်န့ၣ် တၢ်အုၣ်က့ၤခီၣ်က့ၤအဃိသတးဒီးန့ၣ် မ့ၢ်တၢ်လၢပာ်ဖျါထီၣ်ဝဲလၢ တၢ်ကွဲးအခိၣ်သ့ၣ်န့ၣ် ပှၤကသ့ၣ်ညါဝဲလၢ ယ့ၣ်ၡူးခရံာ်န့ၣ်မ့ၢ်ယွၤအဖိခွါအဂီၢ် အဃိန့ၣ်လၢ ပတဲကန့ၣ်အဃိသတးဒီးန့ၣ် ပဘၣ်ပျးက့ၤလၢလံာ်စီဆှံအဝဲန့ၣ်န့ၣ် လၢ လံာ် ယိၤဟၣ်အဆၢဒိၣ် 20 အဆၢဖိ 31 ကဲဖးကွၢ်. ယိၤဟၣ် မ့ၢ် အဃိန့ၣ်ဒီး အဝဲအံၤန့ၣ် မ့ၢ်တၢ်လၢပကဘၣ်သ့ၣ်ညါ, ဒီးအါန့ၢ်မဲာ်ညါစ့ၢ်ကီးန့ၣ် တၢ်လၢပဘၣ်ဃုသ့ၣ်ညါစ့ၢ်ကီး ပာ်ဃုာ်တဘီ ကစၢ်ယ့ၣ်ၡူးခရံာ်လၢအမ့ၢ်ယွၤအဖိခွါတဂၤန့ၣ် ကစၢ်ယွၤပာ်ပနီၣ်အီၤဒ်လဲၣ်. ကစၢ်ယ့ၣ်ၡူးခရံာ်မ့ၢ် ကစၢ်ယ့ၣ်ၡူးခရံာ်အဖိခွါတဂၤန့ၣ် ကစၢ်ယွၤပာ်လၢကစၢ်ဒီးခရံာ် မ့ၢ် အိၣ်လၢလံာ်စီဆှံဆၢမတၤလဲၣ်. အိၣ်လၢမတၤပူၤမူ မတၤ 2:36 မ့ၢ်ဖးလၢ မတၤ 2:32, 33 န့ၣ်, 32, 33, မတၤ 2:36 တခါဒီး 32, 33. ဖးထီ 32 ဧါ. ယ့ၣ်ၡူးတဂၤအံၤ လၢယွၤဒုးဂဲၤဆၢထၢၣ်က့ၤအီၤအဂ့ၢ်န့ၣ် ပဝဲဒၣ်ခဲလၢာ်အံၤ ပမ့ၢ်ပှၤအုၣ်အသးလီၤ. မၤသးဒ်န့ၣ်ဒီး အဝဲဒၣ်ဘၣ်တၢ်ပာ်ထီၣ်ထီအီၤလၢယွၤအစုထွဲ, ဒီးဒိးန့ၢ်တၢ်စံးပာ်ဘၣ်ဃးဒီးသးစီဆှံလၢပၢ်အအိၣ်သတးဒီး မ့ၢ်အလူလီၤတၢ်လၢသုထံၣ်, ဒီးသုနၢ်ဟူသုဝဲခဲကနံၣ်အံၤလီၤ. မ့ၢ် အဝဲအံၤန့ၣ် ခီဖျိလၢ ယွၤအသး လၢဒုးလိၣ်ဖးထီၣ်လၢ ယ့ၣ်ၡူးတဂၤအံၤန့ၣ် အဝဲလၢ ကစၢ်ယွၤဒုးဂဲၤဆၢထၢၣ်က့ၤအီၤန့ၣ် ကဘၣ်စ့အိၣ်ကဒါက့ၤလၢ ကစၢ်ယွၤအစုထွဲ အဃိသတး မ့ၢ်အိၣ်လၢကစၢ်ယွၤအစုထွဲအဃိသတးန့ၣ် ကစၢ်ယွၤလၢကစၢ်ယ့ၣ်ၡူးခရံာ်ကအိၣ်ပှဲၤဂၤလဲၣ်. ခံဂၤ. ခံဂၤ. လီၤတံၢ်တလီၤတံၢ်အီၤန့ၣ် ဖးဒီးအံၤလၢ ဒ်ယိၤဟၣ်အဆၢဒိၣ် 15 အဆၢဖိ 24. ယိၤဟၣ်အဆၢဒိၣ် 15 နီၤ. မ့ၢ်. 15 အဆၢဖိ 24. တၢ်မၤလၢပှၤဂၤတမၤဘၣ်နီတဂၤဘၣ်န့ၣ်, ယမ့ၢ်တမၤဘၣ်လၢအဝဲသ့ၣ်အကျါဘၣ်ဒီး, အတၢ်ကမၣ်တအိၣ်ဘၣ်. မ့မ့ၢ်ခဲကနံၣ်အံၤ ထံၣ်ဝဲဒီးသးဟ့ယၤ ဒီးယပၢ်ခံဂၤလိၤလီၤ. မ့ၢ်ပှဲၤဂၤလဲၣ်. ခံဂၤ. အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢပဘၣ်သ့ၣ်ညါ လီၤတံၢ်လီၤဆဲး. အဃိသတးန့ၣ် တၢ်လၢကပိာ်ထွဲထီၣ်အခံ လၢလံာ်စီဆှံပကနၢ်ပၢၢ်ကသ့ၣ်ညါ လီၤတံၢ်လီၤဆဲးအဂီၢ်န့ၣ် ပကဘၣ်မ့ၢ်ပှၤလၢ အိၣ်ဒီးပတၢ်ကွၢ်အီၤဖးအီၤဒ်လဲၣ်န့ၣ် တၢတဆၢန့ၣ် ဖးကွၢ်လၢလံာ် မၤတၢ် 17 အဆၢဖိ 11. 17, 11 နီၤ. မ့ၢ်. ဒီးပှၤတဖၣ်န့ၣ် အသးဂ့ၤန့ၢ်ပှၤသ့းစၤလနံဖိတက့ၢ်. ဒီးတူၢ်လိာ်တၢ်အကလုၢ်အကထါ လၢအသူၣ်ဆူၣ်အသးဆူၣ်, ဒီးတၢ်န့ၣ်တဖၣ် မ့ၢ်တၢ်ဒ်န့ၣ်တမ့ၢ် မ့ၢ်တၢ်ဒ်လဲၣ်န့ၣ် သုဃုကွၢ်တၢ်ကွဲးအသးထံထံဆးဆးသ့သ့တနံၤလီၤ. မ့ၢ်, အဃိန့ၣ် ဒ်သိးလံာ်စီဆှံန့ၣ် နတိၢ်ကဘၣ် နကသ့ၣ်ညါ နမၤနီၣ်အီၤကသ့န့ၣ် အဝဲအံၤန့ၣ် မ့ၢ်တၢ်လၢနဘၣ်ကွၢ်အီၤ ထံထံဆးဆးသ့တနံၤ. ကဲ, ဒ်န့ၣ်အသိးစ့ၢ်ကီးတၢ လၢလံာ်ထါစံးထီၣ်ပတြၢၤအဆၢဒိၣ် 1 အဆၢဖိ 2 န့ၣ် တဲဒ်လဲၣ်. ထါစံးထီၣ်ပတြၢၤအဆၢဒိၣ် 1 အဆၢဖိ 2. ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. မ့ၢ်, အဝဲအံၤန့ၣ် တၢ်သိၣ်တၢ်သီစံးတၢ်န့ၣ် တၢ်လၢကစၢ်ယွၤအကလုၢ်ကထါလံာ်စီဆှံပူၤန့ၣ် ဒ်သိးနကသ့ၣ်ညါနကနၢ်ပၢၢ်န့ၣ် နဘၣ်ဆိကမိၣ်အီၤလၢမုၢ်ဆါဆဲးလၢမုၢ်နၤ. ဘၣ်မနုၤလဲၣ်န့ၣ် အဝဲအံၤန့ၣ် လၢပှၤကစူၢ်က့ၤနာ်က့ၤတၢ်အဂီၢ်န့ၣ် မ့ၢ်ဒ်သိး ပသုတမ့ၢ်ပှၤလၢအတဲကျဲကျီဘၣ်တၢ်တဂ့ၤ. တ့ကစၢ်တဂၤ လၢအိၣ်ဒီးအသးနွံဖျၢၣ် လၢအိၣ်ဒီးအတၢ်မၤသကိးအံၤန့ၣ် လၢမနုၤအဂီၢ်လဲၣ်န့ၣ် အဝဲအံၤန့ၣ် ပကဘၣ်သ့ၣ်ညါ. ကဲ, သ့ၣ်ညါသ့ဧါ. ယွၤအသးနွံဖျၢၣ် လၢအမၤသကိးတၢ်. ယွၤအသးနွံဖျၢၣ်လၢအမၤသကိးတၢ်. အိၣ်ဝဲလၢ အိၣ်ဝဲဒၣ်လၢယွၤ ကစၢ်ယွၤအကလုၢ်ကထါ ဒီးကစၢ်ယ့ၣ်ၡူးခရံာ်န့ၣ် အမၤသကိးတၢ်, ယွၤအသးနွံဖျၢၣ်လၢအတၢ်မၤသကိးတၢ်အံၤန့ၣ် တၢ်မုၢ်လၢ်မနုၤလဲၣ်. အတၢ်မုၢ်လၢ် ပှၤတၢ်မၤသးတၢ်လံာ်စီဆှံအံၤန့ၣ် ယံာ်လီၤဒီးယီၢ်လီၤစဲးဒီး အဝဲတၢ်သံကွၢ်သနာ်က့ယီၢ်ထီၣ်လီၤ. အဃိန့ၣ်ဒီး အဝဲအံၤ သုမၤလိမ့ၢ်န့ၣ်ဒီး အဝဲအံၤ သုပတီၢ်န့ၣ်ထီၣ်ဘးလၢ BTh အပတီၢ်ညါ. အဝဲအံၤန့ၣ် မ့ၢ်တၢ်လၢကစၢ်ယွၤအသးသိၣ်လိပှၤလၢ ပဘၣ်ဃုမၤလိန့ၣ်, ကဲ, မ့ၢ်အဲၣ်ဒိးထံၣ်အီၤန့ၣ် အတၢ်မုၢ်လၢ်မနုၤလဲၣ်န့ၣ် ပကဖးထဲအဖုၣ်ဖိတဆၢလီၤ. လၢလံာ်ယိၤဟၣ်အဆၢဒိၣ် 11 အဆၢဖိ 52. လံာ်ယိၤဟၣ်အဆၢဒိၣ် 11 အဆၢဖိ 52 န့ၣ်, 11, 52, 11, 52. ဒီးတမ့ၢ်ဘၣ်ထဲပှၤတကလုာ်န့ၣ်ဧိၤအဂီၢ်ဘၣ်, မ့ၢ်ဒ်သိးယွၤအဖိလီၤမုၢ်လီၤဖးတဖၣ် ကအိၣ်ဖှိၣ်ဝဲတမံၤဃီအဂီၢ်လီၤ. ယွၤဖိန့ၣ် လီၤဖး, ဘၣ်ဆၣ်ဒီးလီၤဖးန့ၣ် မ့ၢ်ဒ်သိး ကအိၣ်တမံၤဃီတလိၣ်ဃီ အဃိန့ၣ် အဝဲအံၤမ့ၢ်တၢ်လၢ ကစၢ်ယွၤအိၣ်ဒီးအတၢ်မုၢ်လၢ် လၢအသးနွံဘျၢၣ်အံၤန့ၣ် ကမၤသကိးတၢ် အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢပဘၣ်သ့ၣ်ညါ အဃိသတးဒီးန့ၣ် တၢ်လၢပိာ်ထွဲထီၣ်အခံ လၢပဝဲဒၣ်သ့ၣ်တဖၣ် ပကစူၢ်က့ၤနာ်က့ၤတၢ် ဒီးကဘၣ် တၢ်ဒ်ယွၤအသးအသိးန့ၣ် အဝဲအံၤန့ၣ် တၢ်လၢပဘၣ်သ့ၣ်ညါ တၢန့ၣ် ဖးကွၢ်လၢလံာ်ထါစံးထီၣ်ပတြၢၤ 119, အဆၢဖိ 130 န့ၣ် တဲဒ်လဲၣ်. 119 နီၤ. အဆၢဖိ 130. ဆၢဖိ 130, ဆၢဖိ 130 န့ၣ် ထီရၤ တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ်, ဒီးဒုးနၢ်ပၢၢ်ပှၤလၢအတမၤလိဘၣ်တၢ်ဘၣ်လီၤ. မ့ၢ် ကဲသးတဲအခီပညီစဲး ဒ်သိးကဖျါဂ့ၤဒိၣ်, တဲပျးအခီပညီစဲး, သရၣ်မုၣ်ခရံာ်. တဲတဘၣ်သရၣ်, တဲတဘၣ် နၢ်ပၢၢ်တဂၤကစၢ်ဂီၢ်လီၤ. ဒီးပှၤကညီကျိာ်ဒီး အဃိန့ၣ် နၢ်ပၢၢ် လၢပှၤလၢ တမၤလိဘၣ်တၢ်အဂီၢ် ဒ်သိးကနၢ်ပၢၢ်အဂီၢ်န့ၣ် မ်သးတဲကွၢ်န့ၢ်အီၤစဲး. တဲလၢနၤသရၣ်, တဲလၢနၤ, တဲတဘၣ်. ကဲ, ပှၤပလီၢ်ဆ့ၣ်နီၤသရၣ်မုၣ်ဖံလံမိၢ်ကတဲပျးန့ၢ်ဝဲစဲး. အိၣ်လၢကျဲခိၣ်ဒီးနၢ်ဟူအါဝဲ. အလါ, မ့ၢ်ကနတဲနုာ်လၢတဲယၤအိၣ်ဒီး ယကရှင်းပြအီၤသ့ၣ်ဒံး. တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ်, ဒီးဒုးနၢ်ပၢၢ်ပှၤလၢအတမၤလိဘၣ်တၢ်ဘၣ်လီၤ. ဘၣ်လီၤ မ့ၢ်န့ၣ်, အဝဲ, ဒီးလံာ်စီဆှံကွဲးတၢ်ဒုးဘၣ်န့ၣ်ဘၣ်လံ, လၢဒီးပဝဲဒၣ်တဖၣ် သ့ၣ်ညါ, ဒီးတၢ်ပျံၤယွၤမ့ၢ်တၢ်သ့ၣ်ညါခီၣ်ထံးမး, အဃိန့ၣ်ဝဲဒီး တဲဒ်လံာ်စီဆှံဖိတဆၢအံၤတဲအသိးန့ၣ်, ဒ်လံာ်စီဆှံတဆၢအံၤတဲအသိး တၢ်အိးထီၣ်ကလုၢ်ကထါန့ၣ် အဲၣ်ဒိးဒုးသ့ၣ်ညါပှၤလၢတမၤလိဘၣ်တၢ်ဝဲန့ၣ် ဟ့ၣ်အီၤတၢ်ကူၣ်သ့ဘၣ်, မ့ၢ်ဧါ. ဒ်ယအဲၣ်ဒိးတဲန့ၣ်, တၢ်အိးထီၣ်လံာ်စီဆှံစံးတၢ်န့ၣ် ပဝဲလၢမုၢ်မဆါတနံၤညါအံၤန့ၣ် ပန့ၢ်ဘၣ်လံာ်စီဆှံ ပတဘၣ်ပာ်မံအီၤဘၣ်. ဒ်န့ၣ် အီၤဖးလံာ်စီဆှံမး, ပဘၣ်ဖးမး, အဝဲန့ၣ်, တၢ်ခိတၢ်အံၤတဲတဘၣ်ဘၣ်တနၤ, ဘၣ်ဖးလံာ်စီဆှံ, မ့မ့ၢ်တဖးဘၣ်သ့ၣ်ညါဝဲလဲၣ်, လံာ်စီဆှံန့ၣ် အဝဲအံၤမ့ၢ်မဲာ်ထံကျါ လၢပဝဲကိးဒံနီၢ်ဒဲးအဂီၢ်လီၤ. အဃိသတးန့ၣ် ပှၤလၢတထံၣ်လံာ်စီဆှံ ပှၤလၢဖးလံာ်စီဆှံတဘၣ်ဒီးန့ၣ်အဂီၢ်န့ၣ်, အဝဲသ့ၣ်ဒ်သိးအတၢ်နာ်န့ၣ် သုတကဒံကဒါတဂ့ၤအဂီၢ်, နလၢနဖးလံာ်စီဆှံန့ၣ် နတဖးအီၤနီတဘျီဒီး နကနၣ်လၢပှၤတဲ နဟးတဲပိာ်ပှၤခံန့ၣ် တပ့ၢ်ဘၣ်နၤ, ဒ်န့ၣ်ဟီ. ကဲ, ဃၣ်ဃၢၤတဆၢန့ၣ် ကတိၤဒိအဆၢဒိၣ် 14 အဆၢဖိ 15 ကဲဖးကွၢ်စဲးတဲဒ်လဲၣ်. ကတိၤဒိအဆၢဒိၣ် 14 ဆၢဖိ 15, ပှၤလၢအတမၤလိဘၣ်တၢ်ဘၣ်န့ၣ် နာ်တၢ်ကတိၤကိးထံၣ်ဒဲးလီၤ. မ့မ့ၢ်ပှၤအကူၣ်တၢ်ဘၣ်န့ၣ် ကွၢ်ဆိကမိၣ်အထွဲတၢ်လီၤ. ကဲ, အဝဲန့ၣ်တဆၢလဲၣ်, ကဲတဲဖးဒီးတဲဒီးစဲး. ပှၤလၢအတမၤလိဘၣ်တၢ်န့ၣ် နာ်တၢ်ကိးထံၣ်ဒဲးလီၤ. ပှၤလၢအတဖး တဲသိအဝဲသ့ၣ်တၢ်လီၤမးသရၣ်. ဖု, ကဲ, ပှၤလၢတမၤလိဘၣ်တၢ်ဘၣ်ဒီး အဝဲတၢ်ဆိကမိၣ်ဒ်သိး ခီပညီ တပဲာ်ထံနီၤဖးဒီးတဘၣ်ဘၣ်ဒီး ဘၣ်သနာ်က့လၢာ်န့ၣ်. အဃိန့ၣ် တၢ်လၢယအဲၣ်ဒိးတဲက့ၤန့ၣ်နီၤ, မ့ၢ်တၢ်လၢပဝဲဒၣ်သ့ၣ်တဖၣ် လၢပကဲပှၤလၢအမၤကစၢ်ယွၤအတၢ်မၤသ့ၣ်တဖၣ်န့ၣ် မ့ၢ်တၢ်လၢအကါဒိၣ်ဒ်သိးပက မ့ၢ်ပှၤလၢ ပဲာ်ထံနီၤဖး, ကဲ, လၢတၢ်ဂ့ၢ်ဒ်အဃိန့ၣ် ဖးကဒါက့ၤ လၢလံာ် မၤရကံအဆၢဒိၣ် 2 အဆၢဖိ 7 နီၤ, 1 တုၤလၢ 7, အဆၢဖိ 1 တုၤလၢ 7, နမ့ၢ်ဖးဖဲ 7 သ့လီၤ ဖးတဆၢဖိန့ၣ်, တဘၣ်ဖးအါဆၢဘၣ်. အဂ့ၢ်ဒ်အံၤ, ပှၤလုၢ်တၢ်အဒိၣ်အပျုၢ် ကဘၣ်တၢ်ပၢသ့ၣ်ညါ. မၤမ့ၢ်လီၤတံၢ်လၢဖးတဘျီ. အဂ့ၢ်ဒ်အံၤ, ပှၤလုၢ်တၢ်အဒိၣ်အပျုၢ် ကဘၣ်ပၢတၢ်သ့ၣ်ညါ, ဒီးပှၤဘၣ်ဃုတၢ်သိၣ်တၢ်သီန့ၣ် လၢအထးခိၣ်လီၤ. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်သုးမုၢ်ဂီၢ်မုၢ်အယွၤအကလူးလီၤ. မ့ၢ်, အဝဲန့ၣ်ရှဲရှဲလီၤကဲ, ကနၣ်သ့ဧါ လံာ်စီဆှံဆၢဝဲန့ၣ်. ကနၣ်သ့တကဲးတကဲး, အဝဲအံၤန့ၣ် ပထံၣ်ဘၣ်လၢမုၢ်မဆါတနံၤညါအံၤန့ၣ်, မ့ၢ်ဒ်သိးဒီးပဝဲဒၣ်သ့ၣ်တဖၣ်လၢပမၤကစၢ်ယွၤအတၢ်မၤန့ၣ်, ပသုတဟးတဲကးကီးဘၣ်တၢ်တဂ့ၤ. ကဲ, ဟးကွၢ်လၢလံာ် 2 ကရံၣ်သူး, 2 ကရံၣ်သူး, 2 ကရံၣ်သူး, 2 ကရံၣ်သူးဆၢဒိၣ်စဲလီၤသရၣ်, 2 ကရံၣ်သူးဆၢဒိၣ် 2 အဆၢဖိ 17, အဆၢဖိ 17. အဂ့ၢ်ဒ်အံၤ, ပဝဲဒၣ်အံၤ ပတဒ်သိးဘၣ်ဒီးပှၤအါဂၤလၢအမၤကျိာ်ကျဲယွၤအကလုၢ်ကထါအသိးဘၣ်. မ့မ့ၢ်ဒ်ပှၤအတီအလိၤ, ဒ်ပှၤလၢအဘၣ်ဃးဒီးယွၤအသိးဒီး, ပစံၣ်တဲၤတဲတၢ်လၢခရံာ်အပူၤ လၢယွၤအမဲာ်ညါလီၤ. မ့ၢ်, အဝဲလံာ်စီဆှံကွဲးတၢ်တဲဒီး, ပဝဲတဘျီတဘျီန့ၣ်, ပထံၣ်ဘၣ်လၢ ပတဲယွၤကလုၢ်ကထါန့ၣ် ပတဲကျိာ်ကျဲ အဃိန့ၣ် လၢပတဲကျိာ်ကျဲတၢ်ဒ်န့ၣ်အဃိသတးဒီးန့ၣ် ပှၤမ့ၢ်နးပိာ်ထွဲပခံန့ၣ် မၤသးဒ်လဲၣ်န့ၣ်, လံာ်မးသဲ 15 အဆၢဖိ 14 သးဖးကွၢ်. မးသဲ 14:15, မးသဲ 14:15, မးသဲ 15 အဆၢဖိ 14 အီၤ, 15 အဆၢဖိ 14. ကအိၣ်ဒၣ်ဝဲတက့ၢ်. မ့ၢ်ပှၤမဲာ်ဘျီၣ်လၢအဒုးနဲၣ်ကျဲလၢပှၤမဲာ်ဘျီၣ်လီၤ. ဒီးပှၤမဲာ်ဘျီၣ်မ့ၢ်ဒုးနဲၣ်ကျဲလၢပှၤမဲာ်ဘျီၣ်ဒီး ကလီၤတဲာ်လၢတၢ်ပူၤခံဂၤလၢာ်လီၤ. မ့ၢ်, အဃိန့ၣ် အဝဲအံၤန့ၣ် ယဲဒုး ထီဘိယတဲလီၤ. ဘၣ်မနုၤန့ၣ် လၢအပူၤကွံာ်ယန့ၣ် ခီဖျိလၢပကနၣ်ဘၣ်လၢ သရၣ်ဒိၣ်သမါထီအတဲလိာ်အဃိန့ၣ် အတဲသးဒ်န့ၣ်ဒီး ပတဲပိာ်အခံန့ၣ် ပတဲကမၣ်ဘၣ်တၢ်. မ့မ့ၢ်ခဲအံၤန့ၣ် တၢ်အဘၣ်န့ၣ်အိၣ်လၢလံာ်စီဆှံပူၤန့ၣ် မ့ၢ်ဒီးပကကွၢ်လၢလံာ်စီဆှံပူၤဒီး ပကတဲဒ်လံာ်စီဆှံအတၢ်ကွဲး ဒ်သိးဒီးပသုတဒုးလီၤတဲာ်ဘၣ်ပှၤလၢတၢ်ပူၤတၢ်တ့ၢ်တဂ့ၤ. ကနၣ်သ့ဧါ. တၢ်သံကွၢ်ဝဲ, ဖဲအံၤဒီး တၢ်သံကွၢ်တအိၣ်ဘၣ်. ကဲ, မ့ၢ်တအိၣ်ပကလဲၤဆူညါတစဲးဒီး ဖးကွၢ်လၢလံာ် လူၤကၣ် 13, လူၤကၣ် 13 အဆၢဖိ 1 န့ၣ်, ဒီးအကတီၢ်ဖဲန့ၣ် ပှၤအိၣ်ဝဲတနီၤနီၤလၢအစံးဘၣ်တဲဘၣ်အီၤ လၢပှၤကၤလံၤလါဖိတဖၣ်လၢစီၤပံလးမၤကျိာ်ကျဲအသွံၣ်ဒီးအတၢ်လုၢ်အဂ့ၢ်အကျိၤလီၤ. အဝဲအံၤန့ၣ် စီၤပံလးမၤကျိာ်ကျဲ တၢ်လုၢ် အ အဝဲအံၤန့ၣ် ဖဲအံၤန့ၣ် ပာ်ဖျါထီၣ်ဝဲတၢ်လုၢ်လၢ စီၤမိၤၡ့အစိၤန့ၣ် တၢ်လုၢ်မတၤဒုလဲၣ်. တၢ်လုၢ် လၢစီၤမိၤၡ့အစိၤန့ၣ် အလုၢ်ဒီးလၢဆၣ်ဖိကီၢ်ဖိ, ဆၣ်ဖိကီၢ်ဖိန့ၣ်မ့ၢ်လံ, လုၢ်ထီၣ်တၢ်လုၢ်န့ၣ် လၢအဂ့ၤမ့ၢ်အတဂ့ၤလဲၣ်. တၢ်ဂ့ၤ. တၢ်လုၢ်လၢစိၤလၢညါန့ၣ် တၢ်လုၢ်န့ၣ်မ့ၢ်တၢ်လုၢ်လၢအဂ့ၤလီၤ. ဒ်န့ၣ်အသိး လၢခရံာ်အစိၤန့ၣ် တၢ်လုၢ်လၢကဘၣ်မ့ၢ်ကစၢ်ယ့ၣ်ၡူးခရံာ်တၢ်လုၢ်န့ၣ် တၢ်လုၢ်လၢဘၣ်ယွၤအသး, တၢ်လုၢ်လၢအကဆှီန့ၣ် အဝဲလုၢ်ထီၣ်တၢ်လၢတကဆှီဘၣ်. အဃိန့ၣ် အိၣ်ဒီးအတၢ်မၤကျိာ်ကျဲတၢ်, အဃိန့ၣ် အဝဲအံၤန့ၣ်လၢ ပတဲတ့ၢ်မး ခီဖျိလၢ မ့ၢ်တၢ်လၢပဒုးထံၣ်လိာ်သကိးတၢ်လၢဘၣ်ဃးဒီး ဖဲအံၤန့ၣ် လီၤဆီဒၣ်တၢ် ပှၤလၢအကဲပှၤလုၢ်တၢ်ဖဲအံၤန့ၣ် ဒ်အမ့ၢ် စီၤပံလး စီၤပံလးန့ၣ် အဝဲမ့ၢ်ပှၤလၢအကဲစံၣ်ညီၣ်ကွီၢ် မၤကျိာ်ကျဲတၢ်ဒ်လဲၣ်န့ၣ် ခီဖျိလၢကစၢ်ယ့ၣ်ၡူးခရံာ်န့ၣ် အတၢ်ကမၣ်တအိၣ်ဘၣ်. ဘၣ်ဆၣ်ဒီး ပှၤလၢအကဘၣ်သံလၢအတၢ်ဒဲးဘးအိၣ်န့ၣ် သုထူၣ်ဖျဲးဝဲ လၢတၢ်ဂ့ၢ်ဒ်အံၤအဃိသတးဒီးန့ၣ် ဖးကွၢ်လၢ လံာ်မးသဲ 27 န့ၣ်, အဆၢဖိ 26 ဒီး 16 တုၤလၢ 17 တုၤလၢ 19 န့ၣ်, 17 တုၤလၢ 19, ယတၢ်တခါအိၣ်စးထီၣ်လၢ 24 အီၤမးသရၣ်. လံာ်မးသဲန့ၣ်, မ့ၢ်ယတၢ်န့ၣ်ကွၢ်လၢ phone အဃိသတးန့ၣ်, နလဲၤကွၢ်လၢ phone ဒုးဘၣ်ဘျဲၣ်. ကဲဖးကွၢ် လံာ်မးသဲ လၢလံာ်စီဆှံပူၤန့ၣ်, လံာ်မးသဲ 27, မးသဲ 27, အဆၢဖိ 17 တုၤလၢ 19, ပမ့ၢ်ထံၣ်ဆိတဂၤဖးသ့နီၤ. မးသဲ, မးသဲ 27 အဆၢဖိ 17, 17 တုၤလၢ 19. မၤသးဒ်န့ၣ်ဒီး တုၤပှၤအိၣ်ဖှိၣ်တိဖိဒီးစီၤပံလးစံးအီၤ, ဘၣ်သုသးလၢယဘျးန့ၢ်သုဖဲလဲၣ်တဂၤလဲၣ်. မ့ၢ်စီၤဘၤရဘၤဧါ, မ့ၢ်ယ့ၣ်ၡူးကိးဝဲလၢခရံာ်လဲၣ်. အဂ့ၢ်ဒ်အံၤ, သုသ့ၣ်ညါဝဲလၢအဝဲသ့ၣ်အတၢ်က့ၤအဃိဒီးဟ့ၣ်လီၤကွံာ်အီၤ. 19, 19 ဧါ, ဒီးဆ့ၣ်နီၤဝဲလၢအလီၢ်ပစိာ်အဖီခိၣ်အဖၢမုၢ်ဒီး အမါမၢလီၤအကလုၢ်ဆူအအိၣ်ဒီးစံးဝဲဒၣ်, မ်နသုတမၤပှၤတီအလိၤတဂၤအံၤလၢတၢ်နီတမံၤတဂ့ၤ. အဂ့ၢ်ဒ်အံၤ, လၢမုၢ်တနံၤအံၤ ယဘၣ်တၢ်အါမံၤလၢအဃိလၢတၢ်မံမီၢ်အပူၤလီၤ. မ့ၢ် စီၤပံလးန့ၣ် ကဲစံၣ်ညီၣ်ကွီၢ်သနာ်က့ အိၣ်ဒီးအမါ လၢ ပတဲတ့ၢ်မးတၢ်ဒုးသ့ၣ်နီၣ်ထီၣ်အီၤ ထီဘိလၢအဝဲကမၤတၢ်န့ၣ် မ့ၢ်ဒ်သိးအသုတမၤကမၣ်ဘၣ်တၢ်တမံၤ အဃိန့ၣ်ဒီး ဒုးသ့ၣ်နီၣ်ထီၣ်စ့ၢ်ကီး ပဝဲဒၣ်သ့ၣ်တဖၣ်လၢပအိၣ်ဒီးပဖိမါန့ၣ် မ့ၢ်တၢ်လၢအလီၢ်မ့ၢ်အိၣ်လၢဘၣ်ကနၣ်ဒီးဘၣ်ကနၣ်က့ၤ ကနၣ်သ့ဧါ. ကနၣ်သ့လီၤ. အဃိန့ၣ် အဝဲလံာ်စီဆှံကတိၤတၢ်အဝဲအံၤန့ၣ် မ့ၢ်တၢ်လၢပဘၣ်ပာ်သူၣ်ပာ်သးက့ၤ ပကထံၣ်ထဲပတၢ်ဘၣ်ဒီး ပကလူၤပိာ်ထွဲလၢပှၤဂီၢ်မုၢ်တၢ်ဘၣ်သးအဃိန့ၣ် တသ့ဘၣ်. အဃိန့ၣ်ဒီး ဖဲအံၤန့ၣ် လၢတၢ်ဂ့ၢ်ဒ်အံၤအဃိသတးန့ၣ် နဟ့ၣ်လီၤတၢ်ခွဲးတၢ်ယာ်ဝံၤမး နသ့စံးပျၢ်ခီၣ်န့ၣ် အဝဲန့ၣ်အဘျုးအိၣ်ဧါ. တအိၣ်ဘၣ်. အဝဲန့ၣ်မ့ၢ်တၢ်လၢပဘၣ်သ့ၣ်ညါ လၢတၢ်မၤကျိာ်ကျဲ ကဲ, ဒီးလၢစိၤဆၢကတီၢ်ဖဲန့ၣ်န့ၣ် ပှၤလၢကဲစီၤပၤတဂၤလဲၣ်. စီၤပၤဟ့ရိာ်. စီၤပၤဟ့ရိာ်. ကဲဖးကွၢ်လၢလံာ်မၤတၢ် 12. တၢ် 12 21 တုၤလၢ 23 န့ၣ်, 21 တုၤလၢ 23, ဒီးမုၢ်နံၤလၢအသ့ၣ်ဖးဝဲန့ၣ်, မုၢ်နံၤလၢ 21 နီၤ, ဒီးမုၢ်နံၤလၢအသ့ၣ်ဖးဝဲန့ၣ် စီၤဟ့ရိာ်ကူၣ်ထီၣ်သိးထီၣ်စီၤပၤအကူအသိး, ဒီးဆ့ၣ်နီၤလၢလီၢ်ပစိာ်အဖီခိၣ်, ဒီးဟ့ၣ်လီၤအကလုၢ်လီၤ. ဒီးပှၤဂီၢ်မုၢ်ကိးပသူထီၣ်ဝဲ, မ့ၢ်ကစၢ်တဂၤအကလုၢ်သီၣ်လီၤ. တမ့ၢ်ဘၣ်ပှၤကညီအကလုၢ်သီၣ်ဘၣ်. ဒီးမ့ၢ်အစံးထီၣ်ပတြၢၤဘၣ်ယွၤ, ဒီးမ့ၢ်အသးဂိာ်အီၣ်ကွံာ်အီၤ, ဒီးအသးဟးထီၣ်ကွံာ်လီၤ. မ့ၢ်မတၤတဂၤလဲၣ်? စီၤဟ့ရိာ်, စီၤဟရိာ်, စီၤဟ့ရိာ်လၢအကဲစီၤပၤ. အဃိန့ၣ် အဝဲအံၤန့ၣ်မ့ၢ်တၢ်လၢ ယအဲၣ်ဒိးတဲဒုးသ့ၣ်နီၣ်ထီၣ်လိာ်သကိးသး ဘၣ်ဃးဒီး စီၤပၤဟ့ရိာ် လၢအတၢ်ပာ်ထီၣ်ထီသး အဃိသတးဒီးန့ၣ် အဝဲအံၤန့ၣ် ကစၢ်ယွၤအကလူးတီၢ်အီၤလၢအီသံကွံာ်အီၤ လၢမူလ့ဒ့ခါန့ၣ်, အဃိန့ၣ် တဘျီတဘျီန့ၣ် ပဝဲဒၣ်သ့ၣ်တဖၣ်န့ၣ် တၢ်လၢယအဲၣ်ဒိးတဲန့ၣ် ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအိၣ်ဝဲအသိးန့ၣ် ပမ့ၢ်တတဲန့ၣ် အဝဲန့ၣ် မ့ၢ်တၢ်လၢ ကဲန့ၢ်ပဝဲဒၣ်သ့ၣ်တဖၣ် ပျံၤစၢဃာ်လၢပတၢ်အိၣ်မူပူၤ အဃိသတးဒီးန့ၣ် လၢ ပသးသမူတၢ်လဲၤခီဖျိန့ၣ် ပက့ၤကဒါက့ၤလၢ လံာ်စီဆှံအတၢ်ကွဲး ဒုးထံၣ်က့ၤဒါက့ၤပဝဲဒၣ်သ့ၣ်တဖၣ် လၢပှၤလၢစံၣ်တဲၤတဲလီၤတၢ်သ့ၣ်တဖၣ်န့ၣ် မုၢ်ကပတဲဝံၤလံ ဘၣ်ဃးဒီးကစၢ်ယွၤအကလုၢ်ကထါန့ၣ် လၢတဘၣ်မၤကျိးကျဲန့ၣ် ဖးကွၢ်ဒီးလၢ 2 ကရံၣ်သူး အဆၢဒိၣ် 4 ဆၢဒိၣ် 4 မ့ၢ် မ့ၢ်ပညိကွံာ်တၢ်ခူသူၣ်ဘၣ်ဃးဒီးတၢ်မဲာ်ဆှး, ဒီးပတလဲၤဘၣ်လၢတၢ်လီတၢ်ဝ့ၤဘၣ်, ဒီးပတကျိးကျဲဘၣ်တၢ်တီသတးဒီး, ပဒုးဘၣ်ကယဲၢ်ပှၤကညီအသးလၢအသ့ၣ်ညါဒၣ်တၢ် လၢပှၤလၢယွၤအမဲာ်ညါလီၤ. အဝဲအံၤန့ၣ်မ့ၢ်တၢ်လၢလံာ်စီဆှံကွဲးတၢ်တဲဝဲ အဝဲအံၤန့ၣ် ဘၣ်ဃးဒီးလံာ်စီဆှံအတၢ်ကတိၤသ့ၣ်တဖၣ်န့ၣ် မ့ၢ်ဒ်သိး နဘၣ်တဲဒ်လံာ်စီဆှံအတၢ်ကွဲး အတၢ်သိၣ်လိပဝဲဒၣ်သ့ၣ်တဖၣ် အဃိန့ၣ် လၢအပူၤကွံာ် ပတဲဝံၤလံ, ပှၤလၢအမၤကစၢ်ယွၤအတၢ်မၤန့ၣ် ကဘၣ်မၤဝဲဒ်လဲၣ်န့ၣ် ဘၣ်မၤလၢတၢ်သူၣ်ခုသးခုပူၤဧါ. နွံလီၤ. နွံဧါ. လံာ်စီဆှံအတၢ်ကွဲးလၢ 1 သ့းစၤလနံ အဆၢဒိၣ် 4 အဆၢဖိ 8 န့ၣ်, 1 သ့းစၤလနံ, 1 သ့းစၤလနံ အဆၢဒိၣ် 4 အဆၢဖိ 8, 4 အဆၢဖိ 8, မၤသးဒ်န့ၣ်ဒီး ပှၤလၢအတပာ်လုၢ်ပာ်ကါဘၣ်တၢ်ဘၣ် တမ့ၢ်ဘၣ်အတပာ်လုၢ်ပာ်ကါဘၣ်ပှၤကညီဘၣ်, မ့ၢ်ယွၤလၢအဟ့ၣ်လီၤစ့ၢ်ကီးသုလၢသးစီဆှံလီၤ. မ့ၢ် နတဲတၢ်လၢအဘၣ်န့ၣ် မ့ၢ်ဧါ, ပမ့ၢ်တဲတၢ်လၢအဘၣ်န့ၣ် ပှၤဖိကနၣ်မုာ်ဧါ, ကနၣ်တမုာ်ဘၣ်. အိၣ်လၢလံာ်စီဆှံဆၢမတၤလဲၣ်. ဘးကူး 3:4. စီဆှံလီၤလံ, နၢ်ဟူကဘၣ်ကူး, တၢ်စံၣ်ညီၣ် မၤနၢၤတၢ်လီတၢ်, လီတၢ်ဒ်လဲၣ်န့ၣ် ဖးကွၢ်လၢယၡါယၤအဆၢဒိၣ် 5 အဆၢဖိ 20 န့ၣ်, ယၡါယၤအဆၢဒိၣ် 5, 20 တုၤလၢ 23, 20 တုၤလၢ 23. ပှၤလၢအကိးတၢ်အၢလၢတၢ်ဂ့ၤ, ဒီးတၢ်ဂ့ၤလၢတၢ်အၢ, လၢအပာ်တၢ်ခံးလၢတၢ်ကပီၤ, ဒီးတၢ်ကပီၤလၢတၢ်ခံး, လၢအပာ်တၢ်ခးလၢတၢ်ဆၢ, ဒီးတၢ်ဆၢလၢတၢ်ခးန့ၣ် ဘၣ်ဖှီၣ်လီၤ. ပှၤလၢအမ့ၢ်ပှၤကူၣ်သ့လၢအမဲာ်ဒၣ်ဝဲ, ဒီးပှၤလၢအသူၣ်ဆးအသးစးလၢအမဲာ်ဒၣ်ဝဲန့ၣ် ဘၣ်အဖှီၣ်လီၤ. မ့ၢ်အဝဲန့ၣ်လံာ်စီဆှံတဲဝဲလီၤ. အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢဘၣ်ပာ်သူၣ်ပာ်သး, ဒီးအါန့ၢ်မဲာ်ညါစ့ၢ်ကီးန့ၣ် လၢလံာ် 1 ကရံၣ်သူး အဆၢဒိၣ် 2, 1 ကရံၣ်သူး အဆၢဒိၣ် 2, 12, 13 န့ၣ်, 12, 13. ဒီးပဒိးန့ၢ်ဟီၣ်ခိၣ်အသးတမ့ၢ်ဘၣ်, မ့ၢ်သးဘၣ်ဃးဒီးယွၤဒ်သိးပကသ့ၣ်ညါတၢ်တဖၣ်လၢယွၤဟ့ၣ်လီၤကလီပှၤလီၤ. ဒီးတၢ်န့ၣ်တဖၣ်ပစံၣ်တဲၤတဲလီၤလၢတၢ်ကတိၤလၢပှၤကညီအတၢ်ကူၣ်သ့သိၣ်လိဝဲန့ၣ်တမ့ၢ်ဘၣ်, မ့ၢ်လၢသးစီဆှံသိၣ်လိဝဲတဖၣ်လီၤ. ပပာ်သတြီၤတၢ်ဘၣ်ဃးဒီးသးလၢတၢ်ဘၣ်ဃးဒီးသးန့ၣ်လီၤ. မ့ၢ်အဃိန့ၣ် ပှၤလၢအစံၣ်တဲၤတဲလီၤတၢ်န့ၣ် တဲတၢ်န့ၣ် ကစၢ်ယွၤအသးမၤတၢ်တမၤတၢ်န့ၣ် နနီၤဖးသ့လီၤ. အဃိန့ၣ်ဒီးအဝဲအံၤန့ၣ် မ့ၢ်ဒ်သိး ပှၤတဂၤလၢအိၣ်ဒီးအတၢ်စံၣ်တဲၤတဲလီၤ လၢညါန့ၣ် ပနၢ်ဟူဘၣ် Billy Graham လၢအတၢ်စံၣ်တဲၤတဲလီၤန့ၣ် တထံၣ်ဃီ ပှၤအိၣ်ဒီးပှၤတၢ်စူၢ်တၢ်နာ်အါမး. အဃိသတးဒီးန့ၣ် အဝဲအံၤန့ၣ် လၢကစံၣ်တဲၤတဲလီၤတၢ်အဂီၢ်သနာ်က့ အိၣ်ဒီးတၢ်ပာ်စီဆှံသး, အဝဲအံၤန့ၣ်မ့ၢ်တၢ်လၢပဝဲဒၣ်သ့ၣ်တဖၣ် ပကဘၣ်သ့ၣ်ညါ လၢပမ့ၢ်ပှၤလၢ အကစံၣ်တဲၤတဲလီၤတၢ်မၤကစၢ်ယွၤအတၢ်မၤ. ဘၣ်မနုၤလဲၣ်န့ၣ် နမ့ၢ်ဖးကွၢ်လၢ 14, 15 န့ၣ် တဲဒ်လဲၣ် သးဖးကွၢ်စဲး. 14, 15. မ့ၢ် ဘၣ်ဃးဒီးပှၤနီၢ်ခိဖိ ဘၣ်ဃးဖဲလဲၣ် ဖးတဘျီဒီး အသးဘၣ်. အဂ့ၢ်ဒ်အံၤ, မ့ၢ်တၢ်ကလီကလီလၢအမဲာ်ညါ, ဒီးသ့ၣ်ညါဝဲတသ့ဘၣ်. အဂ့ၢ်ဒ်အံၤ, ပသ့ၣ်ညါအီၤလၢသးန့ၣ်အဃိလီၤ. မ့မ့ၢ်ပှၤဘၣ်ဃးဒီးသးန့ၣ် သ့ၣ်ညါထံတၢ်ခဲလၢာ်ဘၣ်ဆၣ်ဒီး အကစၢ်ဒၣ်ဝဲန့ၣ် ပှၤတသ့ၣ်ညါထံဘၣ်အီၤနီတဂၤဘၣ်. ဘၣ်အံၤ, အဃိန့ၣ်ဒီး အဝဲအံၤန့ၣ်မ့ၢ်တၢ်လၢပဘၣ်သ့ၣ်ညါ. အဃိသတးဒီးန့ၣ် ကစၢ်ယ့ၣ်ၡူးခရံာ်သိၣ်လိပှၤလၢ မးသဲ 10 အဆၢဖိ 28 န့ၣ် တဲဒ်လဲၣ် ကဲ ဖးကွၢ်တဆံး. မးသဲ 10, မးသဲ 10 ခိၣ်, ဒီးမၤသံပသးတသ့ဘၣ်တဖၣ်န့ၣ် သုတပျံၤအီၤတဂ့ၤ. မ့မ့ၢ်ဂ့ၤန့ၢ်အန့ၣ်ပျံၤပှၤလၢအမၤဟးဂီၤပနီၢ်သး, ဒီးပနီၢ်ခိလၢလရာ်ပူၤသ့တဂၤန့ၣ်တက့ၢ်. မ့ၢ် အဃိန့ၣ် အဝဲအံၤန့ၣ်မ့ၢ်တၢ်လၢပဝဲဒၣ်သ့ၣ်တဖၣ်လၢ ပမၤကစၢ်ယွၤအတၢ်မၤသ့ၣ်တဖၣ်န့ၣ် တၢ်လၢပကဘၣ်သ့ၣ်ညါ. အဃိန့ၣ် မဟါကပတဲဝံၤလံ, လၢဘၣ်ဃးဒီးပှၤမၤကစၢ်အတၢ်မၤန့ၣ် အိၣ်ခံဖုလၢအမ့ၢ် ပှၤလုၢ်တၢ်အဒိၣ်ဒီးပှၤလ့ၤဝံတဖၣ်. အဃိသတးဒီးန့ၣ် မ့ၢ်ဒ်သိးဒီး ပကသ့ၣ်ညါ